နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်နီၤ, တနံၤညါဒီးတၢ်ကစီၣ်အိၣ်အါစဲးဖိ, အဃိန့ၣ်ဒီး ကတဲပၠးကညီတံၤသကိးသ့ၣ်တဖၣ်ကွ့ၢ်ကွ့ၢ်လီၤ. ဘၣ်တနံၤနံၤတၢ်ကစီၣ်မ့ၢ်စှၤဒီး သုကထံၣ်ဘၣ်ယၤစှၤစဲး, တၢ်ကစီၣ်မ့ၢ်အါဒီး သုကထံၣ်ဘၣ်ယၤဘျီအါစဲးဖိ, ဒီးတလါညါအံၤခီန့ၣ်ဒီး လါ December နီၤ အဝဲဒၣ် လၢဘူးကလၢာ်ကဒါက့ၤလံ, အဃိသတးဒီးန့ၣ်ဒီး လၢပဝဲဒၣ်ပအိၣ်လၢယိၤကီၢ်န့ၣ်ဒုး ပှၢ်လါ December ခါတၢ်ဘၣ်ပှၤပျီၣ်နၤ, ဟဲသးခီဖျိလၢတၢ်ချံၣ်, အဃိန့ၣ် ဘၣ်ပှၤမုာ်နီၢ်တၢ်ကိၢ်တစဲးဖိတဲညီလိၤလိၤ, အဃိန့ၣ်ဒီး ဖဲတၢ်မ့ၢ်ဂၢၢ်ခးဆၢကတီၢ်ခါခါအံၤနီၤ ဘၣ်ပှၤမုာ်တစဲးဖိန့ၣ်လီၤ. ဒီပုၢ်ဒီဝဲၢ်သ့ၣ်တနၤညါအံၤ တၢ်ကစီၣ်န့ၣ်ဒီး ယဟံးန့ၢ်ဝဲဒၣ်လၢ R2K နီၤ Radio to Karen ထူကညီနီၤ အတၢ်ကစီၣ်တခါ, အဝဲကွဲးဃာ်ဝဲဒၣ်အတၢ်ကစီၣ်ခိၣ်တီကကါအံၤ တဲဝဲဒၣ်လၢကလံၤထံးကီၢ်ခီသုးဝဲၤလီၢ်ခိၣ်သ့ၣ် ဘၣ်တၢ်လဲၤဒုးအီၤဒီးမျိာ်သၣ်ယူၤတဖၣ် နီၤ ကလံၤထံးကီၢ်ခီသုးဝဲၤလီၢ်ခိၣ်သ့ၣ် တၢ်လီၢ်ဝဲအံၤန့ၣ်နီၤ မ့ၢ်တၢ်လီၢ်အဒိၣ်ထဲသိးသိးဒီး ယဆိကမိၣ်သးလၢအဝဲဒၣ် AA လဲၤထီၣ်မၤန့ၢ်ကွံာ်ဝဲဒၣ်ဖဲစှၤသီအပူၤကွံာ်အံၤနီၤ ဒီးမ့ၢ်စ့ၢ်ကီးဝဲဒၣ်တၢ်လီၢ်လၢအဒိၣ်အထီ ဒ်သိးဒီးအိၣ်လၢဝ့ၢ်လၢၡိၣ် လၢဘၣ်တၢ်မၤဖျိးကွံာ်ဝဲဒၣ် လၢသိၣ်မှံၤသၢဖုန့ၣ်လီၤ. အဃိသတးဒီးတၢ်လီၢ်တတီၤအံၤသနာ်က့ နီၤ အပတီၢ်ထဲသိးတုၤသိးလီၤ. ဘၣ်ဆၣ်သနာ်က့ ဒိၣ်ထဲလဲၣ်တဒိၣ်ထဲလဲၣ်တဲတဘၣ်ဘၣ် နီၤ ပှၤလဲၤတယူၤအီၤဒီးမျိာ်သၣ်ယူၤတဖၣ်လံန့ၣ်လီၤ. တၢ်ကစီၣ်တခါအံၤန့ၣ် R2K ကွဲးလီၤဝဲဒၣ်ဖဲလါ December 23 သီ 2024 နံၣ်န့ၣ်လီၤ. ခီပညီဖဲတၢ်တနံၤညါအံၤလီၤ. ကွဲးဝဲဒၣ်ဆူမဲာ်ညါကကါအံၤ တဲဝဲဒၣ်လၢပကိကီၢ်ခီသုးကီၣ်ကး အကီၢ်ခီသုးဝဲၤလီၢ်ခိၣ်သ့ၣ်လၢအိၣ်ဖဲဝ့ၢ်တီအူန့ၣ် ဖဲလါ December 22 သီအနံၤ ဂီၤအကတီၢ် တၢ်ပၢၢ်ဆၢသုးပာ်ဖှိၣ်တဖၣ်လဲၤဒုးဝဲဒီး 107 မမ မျိာ်သၣ်ယူၤတဖၣ်အဂ့ၢ် Brave Warrior for Myanmar BWM အပှၤဘၣ်မူဘၣ်ဒါလၢတအဲၣ်ဒိးပာ်ဖျါအမံၤတဂၤတဲဝဲလီၤ. ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် Brave Warrior for Myanmar ပှၤဘၣ်မူဘၣ်ဒါတဂၤ နီၤ အဝဲတဲဝဲဒၣ်အသုဝဲတၢ်ဟူးတၢ်ဂဲၤတဘျီညါအံၤ လဲၤခးဝဲဒၣ် နီၤ ပကိကီၢ်ခီသုးကီၣ်ကးသုးဝဲၤလီၢ်ခိၣ်သ့ၣ်န့ၣ် ဖဲမဟါတနံၤလါ December 22 သီ ဂီၤခီအဆၢကတီၢ် နီၤ လဲၤခးဝဲဒၣ်ဒီး 107 မမ အချံန့ၣ်လီၤ. ဝံၤဘျီန့ၣ် တဲဝဲဒၣ်အိၣ်လၢကလံၤထံးကီၢ်ခီသုးဝဲၤလီၢ်ခိၣ်သ့ၣ်ဝံၤ ဒုးဃီၤဝဲတၢ်ပၢၢ်ဆၢသုးပာ်ဖှိၣ်တဖၣ် လၢအအိၣ်ဖဲပကိဒီးကညီကီၢ်စဲၣ်တဖၣ် လၢကလံၤကျါဒုးယၤတဖၣ် ဝံၤဘျီန့ၣ် တဲဝဲဖီၣ်န့ၢ်ဆူၣ်သးစၢ်တဖၣ်အဃိ BWM ဒီးသိၣ်မှံၤကရၢတဖၣ် လဲၤဒုးဝဲဒ်အံၤ ဒ်သိးအံၤန့ၣ်လီၤ. တဲဝဲဒၣ်လၢပယီၤသုးကီၢ်ခီတခါအံၤ အဝဲဒၣ်ခးကၠိဒုးကၠိဃီၤဝဲဒၣ် တၢ်ပၢၢ်ဆၢသုးပာ်ဖှိၣ်လၢအအိၣ်ဝဲဒၣ်လၢပကိမ့ၢ်ဂ့ၤ လၢကညီကီၢ်စဲၣ်သ့ၣ်တဖၣ်မ့ၢ်ဂ့ၤ ကဲဃီၤဝဲဒၣ်လၢကလံၤကျါတလီၢ်လီၢ်တလီၢ်လီၢ် ခီပညီမ့ၢ် မၤဆါမ့ၢ်မၤဆါနးအသး ဃုတၢ်က့ၣ်ဃုတၢ်ကမဲာ် ခးကၠိဃီၤတၢ်တလီၢ်လီၢ် အဃိသတးဒီးန့ၣ် မၤတဘၣ်လၢၤဘၣ်. နအိၣ်တသ့နဆိတသ့ဘၣ်ဒုး တဘၣ်တၢ်နီတမံၤဘၣ်. ဒ်သိးဒီးနအိၣ်တသ့ဘၣ်အသိးဒီး ပကလဲၤခးနၤန့ၣ်လီၤ. အဃိန့ၣ်ဒီး BWM ဝံသးစူၤ ဒီးအဝဲဒၣ်သိၣ်မှံၤကရၢသ့ၣ်တဖၣ်အသုဝဲပာ်ဖှိၣ်ထီၣ်လိာ်အသး လဲၤဆဲးထူဝဲဒၣ်န့ၣ်လီၤ. ပုၢ်မ့ၢ်နၢၤဂီၢ် ပှၤတကျိးပျုၤဘၣ် လီၢ်ကျဲကန့ၣ်မ့ၢ်န့ၣ် ဝံၤဘျီန့ၣ် ကွဲးကဒီးဝဲတဲဝဲဒၣ် လၢတၢ်လဲၤခးကလံၤထံးကီၢ်ခီသုးဝဲၤလီၢ်ခိၣ်သ့ၣ်အပူၤ ခးလီၤဝဲ 107 မမ ချံခဲလၢာ်နွံဖျၢၣ် နီၤ ယဲၢ်ဖျၢၣ်န့ၣ် ခးလီၤဝဲဂ့ၤဂ့ၤအဂ့ၢ်န့ၣ် BWM တဲဝဲန့ၣ်လီၤ. အဝဲဒၣ် အတၢ်န့ၣ်နွံဖျၢၣ် ယဲၢ်ဖျၢၣ်န့ၣ် ဒ်ယဆိကမိၣ်သးအတၢ်န့ၣ် ကလီၤတဲာ်ဝဲဒၣ်လၢ တၢ်လီၢ်လၢအသုဝဲသ့ၣ်တဖၣ်ပာ်ပနီၣ်ဃာ်ဝဲ ဂ့ၤဂ့ၤလီၤ. မ့မ့ၢ်လၢအဝဲခံဖျၢၣ်န့ၣ် ဒ်ယဆိကမိၣ်သးဘၣ်တဘၣ်အတၢ်တလိၤဘၣ်. အဃိသတးဒီးန့ၣ် အသုဝဲပာ်ဖျါဝဲဒၣ်ကကန့ၣ်န့ၣ်လီၤ. ဝံၤဘျီန့ၣ် သုးကီၣ်ကးတကပၤ တၢ်သံတၢ်ပှၢ်အိၣ်သ့ဝံၤ တသ့ၣ်ညါဘၣ် တၢ်ဂ့ၢ်တၢ်ကျိၤလီၤတံၢ် တသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်ဒံးဘၣ်အဂ့ၢ် Brave Warrior for Myanmar အပှၤဘၣ်မူဘၣ်ဒါတဲဝဲလီၤ. တၢ်တခါအံၤန့ၣ်ဒုး ပှၤလၢအပာ်ဖျါထီၣ်တၢ်န့ၣ် တဲဝဲဒၣ်လၢမ့မ့ၢ်ဘၣ်ဃးဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးလၢ အလီၤတံၢ်လီၤဆဲးတကပၤခီန့ၣ်ဒုး တဲဝဲဒၣ်လၢ တသ့ၣ်ညါလီၤတံၢ်ဝဲဒၣ်ဒံးဘၣ်, ဒီးအဝဲတဲဖျါဝဲဒၣ်ကကးအံၤ, သ့ၣ်ညါဘၣ်လၢသုးကီၣ်ကးတကပၤ တၢ်သံတၢ်ပှၢ်အိၣ်အါဝဲလီၤ. တၢ်ဂ့ၢ်လီၤတံၢ်ကန့ၢ်အဂီၢ် ထၢဖှိၣ်ဃာ်တၢ်ဂ့ၢ်တၢ်ကျိၤလီၤ. ပသုးဖိတဖၣ် က့ၤဆူသုးကလၢၤပူၤ လၢတၢ်ပူၤဖျဲးအပူၤလီၤ. အဝဲအံၤန့ၣ် ပှၤဘၣ်မူဘၣ်ဒါတဂၤပာ်ဖျါဝဲဒၣ်ကကးန့ၣ် အဝဲတဲဝဲဒၣ်ပတီၢ်တုၤလၢတဲဝဲတၢ်သံတၢ်ပှၢ်ဒုးအိၣ်အတၢ်န့ၣ် အိၣ်တုၤလၢအိၣ်အါနီၢ်ဆူညါတဲဝဲဒၣ် ဘၣ်ဆၣ်နာ်က့န့ၣ်ဒုးအတၢ်န့ၣ် တလီၤတံၢ်ဒံးက့ဘၣ်, ဘၣ်ဝဲဒၣ်ဖဲထၢဖှိၣ်ဝဲဒၣ် မၤနီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. မ့မ့ၢ်လၢပှၤလၢအလဲၤခး ပှၤလၢအလဲၤခးတၢ်သ့ၣ်တဖၣ်န့ၣ်ဒုး ဟဲက့ၤဝဲဒၣ်ဂ့ၤဂ့ၤဘၣ်ဘၣ်လၢနီၢ်ကစၢ်ဒၣ်ဝဲတၢ်လီၢ်တၢ်ကျဲန့ၣ်လီၤ. ဝံၤဘျီန့ၣ် ပာ်ဖျါကဒီးဝဲ ပှၤလၢအပာ်ဃုာ်ပာ်ဂီၢ် လၢတၢ်စုလီၤဃုာ်တဘျီညါအံၤ ပာ်ဃုာ်ဝဲဒၣ် တဲဝဲတၢ်ဒုးတဘျီဝဲအံၤ Brave Warrior for Myanmar BWM အကရၢ ဝံၤဘျီန့ၣ် ဆူမဲာ်ညါတဖုန့ၣ် Mountain Knight Civilian Defense Force MKCDF ဝံၤဘျီန့ၣ် ဆူမဲာ်ညါတဖုန့ၣ် Anti-Coup People Liberation Force ကိးဝဲဒၣ် ACPLF ဝံၤဘျီန့ၣ် ဒီးဒီၣ်ဖးခိၣ်ကလံၤစိး ဟီၣ်ကဝီၤလီၤဆီကရၢတဖၣ် ပာ်ဖှိၣ်ဒုးဝဲအဂ့ၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပှၤလၢအဟူးဂဲၤတဘျီညါအံၤ အမံၤအသၣ် နၢ်ဟူဘၣ်နီတခီဘၣ် မ့မ့ၢ်လၢ BWM ခါအံၤဒုး ခီဖျိလၢတၢ်ကစီၣ်ဟးထီၣ်လၢအပူၤကွံာ်အိၣ်အဃိသတးန့ၣ်ဒီး တိၢ်အမံၤန့ၣ် Mountain Knight နာ်က့ဘၣ်ယဲအံၤနၢ်ဟူဘၣ်တဘျီက့ၤ ဝံၤဘျီန့ၣ်ဒီးအဂၤတဖုန့ၣ် ကိးဝဲဒၣ်လၢ Anti-Coup People Liberation Force လၢအကတၢၢ်တဖုန့ၣ် ကိးဝဲဒၣ်မ့ၢ်လၢဒီၣ်ဖးခိၣ်ကလံၤစိး ဟီၣ်ကဝီၤလီၤဆီကရၢတဲဝဲဒၣ် ဒီၣ်ဖးခိၣ်တခါအံၤန့ၣ် မ့ၢ်ကဲဖဲလဲၣ်တဖုလဲၣ်တဲတဘၣ်ဘၣ်. အဝဲန့ၣ်မ့ၢ်ဝဲဒၣ် ပှၤမံၤပှၤသၣ်လၢအပာ်ဃုာ်ပာ်ဂီၢ်ဝဲဒၣ်လၢတၢ်လဲၤခးဝဲဒၣ်မျိာ်သၣ်ယိၤတဘျီညါအံၤန့ၣ်လီၤ. ဝံၤဘျီန့ၣ်ဒီးလၢအကတၢၢ်န့ၣ် အဝဲကွဲးက့ၤဝဲဒၣ်ကကးအံၤတဲဝဲဒၣ် အပူၤကွံာ်လါအီးကထိဘၢၣ် 5 သီအနံၤစ့ၢ်ကီး BWM ကရၢန့ၣ် လဲၤဒုးဝဲကလံၤထံးကီၢ်ခီ သုးဝဲၤလီၢ်ခိၣ်သ့ၣ်လၢ 107 မမ မျိာ်သၣ်ယိၤတဖၣ်ဒ်န့ၣ်လံ. မ့ၢ်လီၤ. ပနၢ်ဟူဘၣ်လၢအသုဝဲလဲၤဆဲးထူဝဲဒၣ်လၢအပူၤကွံာ် လၢညါတဘျီလံ လီၤဘၣ်ယၤတၢ်လီၢ်ဝဲအံၤလီၤ. ဖဲ ခိးဖဲတီအူဧါ ဖဲတၢ်တခွံၣ်တၢ်တခီၣ်န့ၣ်လီၤ. ပထံၣ်လၢလဲၤကဲဝဲဒၣ်လၢညါတဘျီလံ တဝီညါအံၤဒီး အဝဲလဲၤဆဲးထူကဒီးဝဲ ဘၣ်နီတမံၤဘၣ် ကၢကယီကယီဖျိတဘျီအံၤ ဆိကမိၣ်သးကကန့ၣ်မး အဝဲအံၤန့ၣ်ဒီးမ့ၢ်ဝဲဒၣ် R2K အတၢ်ကစီၣ်လၢအဝဲဒၣ်ပာ်ဖျါ ဒုးသ့ၣ်ညါပဝဲဒၣ်သ့ၣ်တဖၣ်န့ၣ်လီၤ. ယဆိကမိၣ်သးလၢတၢ်ကစီၣ်မ့ၢ်ဟးထီၣ်မ့ၢ်ပိာ်ထွဲကဒီးဝဲဒၣ်န့ၣ်ဒုး ပကသ့ၣ်ညါဘၣ်လီၤ. မ့ၢ်တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်အိၣ်ထီၣ်က့ၤဧါ န့ၣ်ဒုးယဆိကမိၣ်သး မ့ၢ်ကဲထီၣ်ဘၣ်ဖုး မ့ၢ်အိၣ်ထီၣ်ဘၣ်ဖုးမး အဝဲဒၣ် BWM ဒုး အဝဲကဒုးသ့ၣ်ညါ ပဝဲဒၣ်ပှၤဖးတၢ်ကစီၣ်ဖိသ့ၣ်တဖၣ်တဘျီကဒီးဒၣ်ခီ အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢ R2K ကွဲးဃာ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.